လၢဟါဒီးဆၢကတီၢ်နၣ်ရံၣ်အံၤ အဆိကတၢၢ်သးခုစံးဘျုးဘၣ်ကစၢ်ယွၤဒိၣ်မး, မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးတဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါယပုၢ်ဝဲၢ်လၢအခိၣ်တီန့ၣ် တဲဒၣ်လၢ သးစၢၢ်ဆၢနီၢ်သးအတၢ်ထူးတၢ်တီၤန့ၣ်တက့ၢ်နီၤ. ဒ်ယ့ၣ်ၡူးစံးဝဲဒၣ်အသိးလီၤ. ဖဲလူၤကၣ်အဆၢဒိၣ် 12 အဆၢဖိ 34 န့ၣ် တဲဝဲဒၣ်ဒ်အံၤလီၤ. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. ကစၢ်ယွၤန့ၣ်မ့ၢ်ကစၢ်ယွၤလၢအထူးဝဲတီၤဝဲဒိၣ်မးတဂၤလီၤ. ဘၣ်မနုၤအဃိလဲၣ်န့ၣ် ဒ်တၢကွဲးနီၣ်တၢ်အဆၢဒိၣ် 29 အဆၢဖိ 11 ဒီး 12 တဲဘၣ်ပှၤအသိးလီၤ. တဲဝဲဒၣ် ကစၢ်ဧၢ, တၢ်အဒိၣ်ဒီးတၢ်အစိအကမီၤ, ဒီးတၢ်အလၤအကပီၤ, ဒီးတၢ်မၤနၢၤတၢ်, ဒီးတၢ်အကဟုအကညီၢ်န့ၣ်အိၣ်ဝဲဒီးနၤလီၤ. အဂ့ၢ်ဒ်အံၤ, ကယဲၢ်တၢ်အိၣ်ဝဲလၢမူခိၣ်, ဒီးအိၣ်ဝဲလၢဟီၣ်ခိၣ်မ့ၢ်နတၢ်လီၤ. တၢ်အဘီအမုၢ်န့ၣ်မ့ၢ်နတၢ်, ကစၢ်ဧၢ, ဒီးနအိၣ်လၢတၢ်ခဲလၢာ်အဖီခိၣ်လၢအခိၣ်လီၤ. တၢ်ထူးတၢ်တီၤဒီးတၢ်လၤကပီၤဟဲဝဲလၢနၤ, ဒီးနပၢတၢ်ခဲလၢာ်, ဒီးတၢ်ဂံၢ်တၢ်ဘါ, ဒီးတၢ်အစိအကမီၤအိၣ်ဝဲလၢနစုပူၤ ဒီးနစုပာ်ဒိၣ်တၢ်, ဒီးဟ့ၣ်လီၤတၢ်ဂံၢ်တၢ်ဘါလၢပှၤခဲလၢာ်လီၤ. အဃိန့ၣ် ပသးခုစံးဘျုးဘၣ်ကစၢ်ယွၤဒိၣ်မးလၢအဝဲဟ့ၣ်လီၤပှၤနီၢ်သးအတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. နီၢ်သးအတၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး, နာ်က့ယအဲၣ်ဒိးတဲအီၤထဲတခါဧိၤလီၤ, လၢအမ့ၢ်ဝဲဒၣ်ယွၤအဘီအမုၢ်န့ၣ်လီၤ. ဒ်မးသဲအဆၢဒိၣ် 6 အဆၢဖိ 33 တဲဘၣ်ပှၤအသိးလီၤ. မ့မ့ၢ်ဃုဆိယွၤအဘီအမုၢ်ဒီးအတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ဒီးဒ်တၢ်ဆၢကတီၢ်လဲၤပူၤကွံာ်ဝဲအသိးန့ၣ်, ပမ့ၢ်တပလီၢ်ပသးဘၣ်န့ၣ်, နီၢ်သးအတၢ်ထူးတၢ်တီၤလၢကစၢ်ယွၤဟ့ၣ်လီၤပှၤန့ၣ် လီၤမၢ်သဒၣ်ကွံာ်န့ၢ်ပှၤသ့, ဒ်သိးလၢအလီၤမၢ်သဒၣ်ကွံာ်ပှၤသုတသ့အဂီၢ်န့ၣ် ပကဘၣ်သ့ၣ်နီၣ်ထီဘိလၢယ့ၣ်ၡူးတဲဒၣ်လၢ ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. ဒ်သိးလၢအသုတလီၤမၢ်သဒၣ်ကွံာ်ပှၤတဂ့ၤအဂီၢ်န့ၣ်, ပကဘၣ်ထဲးဂံၢ်ထဲးဘါစ့ၢ်ကီးလၢပနီၢ်ကစၢ်ဒီး ပကဘၣ်ဃုအီၤလၢပနီၢ်ကစၢ်စ့ၢ်ကီးန့ၣ်လီၤ. ဒီးဒ်ယ့ၣ်ၡူးဟ့ၣ်တၢ်အဒိအသိး, တဲဝဲဒၣ်ဖဲ မးသဲအဆၢဒိၣ် 13 အဆၢဖိ 45 ဒီး 46 န့ၣ်, အဝဲတဲဝဲဒၣ်လၢ မူခိၣ်အဘီမုၢ်န့ၣ် ဘၣ်တၢ်ဒိလီၤအီၤဒ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်အသိးလီၤ. အဝဲဟ့ၣ်တၢ်အဒိဘၣ်ဃးလၢ ပှၤပှ့ၤတၢ်ဆါတၢ်ဖိတဂၤ ပှ့ၤဒီးဆါဝဲဒၣ်တၢ်မျၢ်ပလဲအဂ့ၢ်, ဒီးအဝဲဃုဝဲဒၣ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဒီးဘၣ်တနံၤန့ၣ် အဝဲထံၣ်န့ၢ်ဝဲဒၣ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်. ဘၣ်မနုၤအဃိသတးလဲၣ်န့ၣ် တၢ်မျၢ်ပလဲတဖျၢၣ်န့ၣ် အလုၢ်ဒိၣ်ပှ့ၤဒိၣ်န့ၢ်ဒံးတၢ်မျၢ်ပလဲလၢအထံၣ်န့ၢ်ဝဲလၢအမဲာ်ညါသ့ၣ်တဖၣ်လီၤ. အဃိန့ၣ် အဝဲလီၤကီဝဲအဃိန့ၣ် အဝဲဆါလီၤကွံာ်ဝဲဒၣ်တၢ်လၢအအိၣ်ဒီးအီၤသ့ၣ်တဖၣ် ဒီးလဲၤပှ့ၤဝဲဒၣ် တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပမ့ၢ်ပာ်လုၢ်ပာ်ပှ့ၤဝဲဒၣ်ဘီမုၢ်အတၢ်သးခုကစီၣ် ဒ်သိးဒီးပှၤတဂၤအံၤပာ်လုၢ်ပာ်ပှ့ၤဝဲဒၣ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ်တဖျၢၣ်အံၤအသိးန့ၣ်, ပကသးအိၣ်ဟ့ၣ်လီၤကွံာ်တၢ်လၢအအိၣ်ဒီးပှၤလၢယွၤအဘီအမုၢ်အဂီၢ်န့ၣ် ကဲဝဲဒၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ယွၤအဘီအမုၢ်န့ၣ်အိၣ်လၢသုသးကံၢ်ပူၤန့ၣ်လီၤ. ဒ်လူၤကၣ်အဆၢဒိၣ် 17 အဆၢဖိ 21 တဲဘၣ်ပှၤအသိးလီၤ. တဲဝဲဒၣ်, ဒီးပှၤတစံးဘၣ် ကွၢ်ကွၢ်ဖဲအံၤ, ကွၢ်ကွၢ်ဖဲန့ၣ်ဘၣ်. အဂ့ၢ်ဒ်အံၤ, ကွၢ်ကွၢ်, ယွၤအဘီအမုၢ်အိၣ်လၢသုသးကံၢ်ပူၤလီၤ. ဒီးယအဲၣ်ဒိးတဲဝဲဒၣ် စီၤစးဃဲအဂ့ၢ်တစဲးဖိနီၤ. ဒီးပမ့ၢ်ဘၣ်ဖဲလူၤကၣ်အဆၢဒိၣ် 19 အဆၢဖိ 1 ဒီးတုၤလၢ 9 န့ၣ် ပကထံၣ်နီၤဖဲန့ၣ်လီၤ. စီၤစးဃဲန့ၣ် မ့ၢ်ဝဲဒၣ်ပှၤဃ့သွဲဖိတဂၤလီၤ. ဒီးအဝဲကဲဒိၣ်ခီဖျိလၢအဝဲအီၣ်ကဘျံးအီၣ်ကဘျၣ်ဝဲဒၣ်ပှၤကျိၣ်ပှၤစ့အဃိလီၤ. ဒီးဖဲလၢယ့ၣ်ၡူးလဲၤနုာ်ဆူအဟံၣ်ပူၤဒီး တဲဝဲဒၣ်ဘီမုၢ်အဂ့ၢ်အခါန့ၣ် စီၤစးဃဲဒိကနၣ်ဝဲလီၤတံၢ်လီၤဆဲးဒီး အဝဲတၢ်ထုးန့ၢ်အသး တၢ်ထုးန့ၢ်အသးခီဖျိလၢအဝဲနၢ်ဟူဘၣ်ဝဲဒၣ် ယ့ၣ်ၡူးတဲဝဲဒၣ်ဘီမုၢ်အတၢ်သးခုကစီၣ်အဂ့ၢ်န့ၣ်လီၤ. ဒီးစးထီၣ်ဖဲဖဲန့ၣ်န့ၣ် အဝဲသးအိၣ်ဆီတလဲကွံာ်ဝဲဒၣ်အတၢ်အိၣ်မူအဃိန့ၣ် အဝဲစံးဘၣ်ဝဲဒၣ်ယ့ၣ်ၡူးန့ၣ်ဒ်လဲၣ်, တဲဒၣ် ကွၢ်ကွၢ်ကစၢ်ဧၢ, ယစုလီၢ်ယခီၣ်ခိၣ်ခံပူတပူန့ၣ် ယဟ့ၣ်လီၤဆူပှၤဖှီၣ်ဖိယာ်ဖိတပူလီၤ. ယမ့ၢ်အီၣ်ကဘျံးအီၣ်ကဘျၣ်ပှၤဂၤအတၢ်တမံၤမံၤဒီး ယကဟ့ၣ်က့ၤအီၤအါန့ၢ်အလီၢ်လွံၢ်စးလီၤ တဲဝဲဒၣ်နီၤ. စးထီၣ်မုၢ်နံၤဝဲန့ၣ်ဒီးခါဆူညါန့ၣ် စီၤစးဃဲအတၢ်အိၣ်မူန့ၣ် ဆီတလဲကွံာ်ဝဲဒၣ်, ဒီးဟ့ၣ်က့ၤဝဲဒၣ် ပှၤအစ့လၢအလဲၤအီၣ်ကဘျံးအီၣ်ကဘျၣ်ဝဲသ့ၣ်တဖၣ်အအိၣ်န့ၣ်, စးထီၣ်မုၢ်နံၤဝဲန့ၣ် အဝဲအတၢ်အီၣ်ကဘျံးအီၣ်ကဘျၣ်ပှၤကျိၣ်ပှၤစ့န့ၣ် တအိၣ်လၢၤဘၣ်, ဒီးလီၤမၢ်ကွံာ်ဝဲဒၣ်လၢအတၢ်အိၣ်မူပူၤဝဲန့ၣ်လီၤ. ဒီးယအဲၣ်ဒိးတဲကဒီးစ့ၢ်ကီးဝဲဒၣ်ပိာ်မုၣ်တဂၤအဂ့ၢ်နီၤ, ဖဲအဝဲနၢ်ဟူဘၣ်ဝဲဒၣ် ဘီမုၢ်တၢ်သးခုကစီၣ်ဂ့ၢ်အခါန့ၣ် အတၢ်အိၣ်မူန့ၣ်ဆီတလဲကွံာ်ဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ပိာ်မုၣ်တဂၤအံၤန့ၣ် မ့ၢ်ဝဲဒၣ်ပှၤလၢအတီခိၣ်ရိၣ်မဲဒီးမၤစၢၤဝဲဒၣ် မုၣ်ကဒဲကဒဲခွါကဒဲကဒဲ ဒ်သိးလၢကအိၣ်ဒီးတၢ်သဘျ့လၢကအိၣ်ဃုာ်လိာ်သးအဂီၢ်လီၤ. ဒီးစးထီၣ်ဖဲအဝဲနၢ်ဟူဘၣ်ဝဲဒၣ်ပှၤစိာ်တၢ်သးခုကစီၣ်တဂၤ စံၣ်တဲၤတဲလီၤဝဲဒၣ်ဘီမုၢ်အတၢ်သးခုကစီၣ်အခါန့ၣ် အဝဲသ့ၣ်ညါလီၤအသးလၢ အဝဲကဘၣ်ဆီတလဲအတၢ်အိၣ်မူန့ၣ်ဖးဒိၣ်ညါ, ဒီးစးထီၣ်မုၢ်နံၤဝဲန့ၣ်နီၤ အဝဲဆီတလဲကွံာ်ဝဲဒၣ်အတၢ်အိၣ်မူ, ဒီးအဝဲပာ်တီၢ်ကွံာ်ဝဲဒၣ် ပိာ်မုၣ်လၢအမံဃုာ်ဝဲတဂၤန့ၣ်, ဒီးဟးထီၣ်ကွံာ်ဝဲဒၣ်လၢ တၢ်ဖံးတၢ်မၤလၢအမၤဝဲတခါန့ၣ်, ဒီးတၢ်ဖံးတၢ်မၤလၢအတဘၣ်ကစၢ်ယွၤအသးတခါန့ၣ် အဝဲဟးထီၣ်ကွံာ်ဝဲဒၣ်. ဘၣ်မနုၤအဃိလဲၣ်, တၢ်ဖံးတၢ်မၤဝဲန့ၣ် တန့ၢ်သါဘၣ်ယွၤအဘီအမုၢ်ဘၣ်. ဒ် 1 ကရံၣ်သူးအဆၢဒိၣ် 6 အဆၢဖိ 9 ဒီး 10 တဲဘၣ်ပှၤအသိးလီၤ. တဲဝဲဒၣ် ယကဖးတကဲးနီၤ, တဲဝဲဒၣ်ဒ်အံၤလီၤ. မ့ၢ်သုတသ့ၣ်ညါဘၣ်လၢပှၤတတီတလိၤဘၣ်န့ၣ် တန့ၢ်ဘၣ်သါယွၤအဘီအမုၢ်န့ၢ်ဘၣ်ဧါ. သုတလီလီၤသုသးတဂ့ၤ. ပှၤမၤကမၣ်ပိာ်မုၣ်ပိာ်မၢၤမ့ၢ်ဂ့ၤ, ပှၤဘါတၢ်ဂီၤမ့ၢ်ဂ့ၤ, ပှၤအဲၣ်ဘၢတၢ်မ့ၢ်ဂ့ၤ, ပှၤဒိးတၢ်အဲၣ်ပကၢၤမ့ၢ်ဂ့ၤ, ပှၤအဲၣ်ပကၢၤတၢ်မ့ၢ်ဂ့ၤ, ပှၤဟုၣ်တၢ်မ့ၢ်ဂ့ၤ, ပှၤသးကွံစ့မ့ၢ်ဂ့ၤ, ပှၤအီမူသံးမ့ၢ်ဂ့ၤ, ပှၤဒုၣ်ဒွဲၣ်တၢ်မ့ၢ်ဂ့ၤ, ပှၤအီကဘျံးအီကဘျၣ်တၢ်မ့ၢ်ဂ့ၤ, တန့ၢ်ဘၣ်သါယွၤအဘီအမုၢ်ဘၣ်လီၤ. ဒီးသုဝဲတနီၤနီၤ သုမ့ၢ်တ့ၢ် တန့ၢ်ဘၣ်သါယွၤအဘီအမုၢ်ဘၣ်လီၤ. တုၤဖဲန့ၣ်နီၤ, အဃိန့ၣ် တၢ်ဖံးတၢ်မၤလၢနီၢ်ခိအဝဲန့ၣ် တဘၣ်ကစၢ်ယွၤအသးဘၣ်န့ၣ် တန့ၢ်သါဘၣ်ယွၤအဘီအမုၢ်ဘၣ် လ့ၤတက့ၤလီၤ. အဃိန့ၣ် အဝဲသ့ၣ်ညါလီၤအသးအဃိန့ၣ်နီၤ, အဝဲ ဂုာ်ကျဲးစၢးဆီတလဲကွံာ်အတၢ်အိၣ်မူလၢအဆိအချ့, ဒီးအဝဲအဲၣ်က့ၤကစၢ်ယွၤလၢအသးဒီဖျၢၣ်ညါအဃိန့ၣ် အဝဲဆီတလဲကွံာ်ဝဲဒၣ်အတၢ်အိၣ်မူန့ၣ်ကဲဝဲဒၣ်န့ၣ်လီၤ. ဒီးဒ်သိးလၢပဒိးပၢဒိးဆှၢလီၤပသးလၢ ယွၤအဘီမုၢ်အတၢ်ပၢအဖီလာ်ကန့ၢ်ကသ့အဂီၢ်န့ၣ်နီၤ, လၢတၢ်ခဲလၢာ်အဖီခိၣ်န့ၣ် ပကဘၣ်ဆီတလဲကွံာ်ဝဲဒၣ် ပတၢ်အိၣ်မူန့ၣ်လီၤ. ပကဘၣ်ဆီတလဲကွံာ်ဝဲဒၣ်ပသးလၢအဆိအချ့န့ၣ်လီၤ. ဒ်ရိမ့ၤအဆၢဒိၣ် 12 အဆၢဖိ 2 တဲဘၣ်ပှၤအသိးလီၤ. တဲဝဲဒၣ် ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အဃိန့ၣ် အဝဲနီၢ်သးအတၢ်ထူးတၢ်တီၤလၢကစၢ်ယွၤဟ့ၣ်လီၤပှၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. ထီဘိန့ၣ် ပကဘၣ်သ့ၣ်နီၣ်ယ့ၣ်ၡူးအတၢ်ကတိၤလၢအစံးဝဲဒၣ်, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. အဃိန့ၣ် ဟ့ၣ်ဂံၢ်ဘၣ်သုပှဲၤပှဲၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.